အဝဲဒၣ် တနံၤညါအံၤ အဲၣ်ဒိးတဲပၠး သုမ့ၢ်အဲၣ်ဒိးသ့ၣ်ညါထံကီၢ်န့ၣ် အပၢတၢ်မနုၤဒ်လဲၣ်. အဒိ မ့ၢ်အဲၣ်ဒိးထံၣ်သ့ၣ်ညါဘၣ်သးထံကီၢ်န့ၣ် အပၢတၢ်လၢ federal democracy ဧါန့ၣ် ယတဲသုတီၢ်လီၤမံၤ, သုတီၢ်လီၤမံၤတၢ်လၢ Wikipedia န့ၣ် အတကဲဝဲတၢ်တခါလၢ 100% အဘၣ်ဘၣ်ဆၣ်သနာ်က့န့ၣ် အမျးကယၤပှဲၤပှဲၤဘၣ်ဆၣ်သနာ်က့ Wikipedia န့ၣ် တၢ်ဂ့ၢ်တၢ်ကျိၤလၢအတဆီတလဲသးဘၣ်န့ၣ် Wikipedia ဒၣ်န့ၣ် အါတက့ၢ်လၢဘၣ်လီၤမး. ဒီးဝဲထီၣ်ဆီၣ်ပၠးသုထံကီၢ်တဘ့ၣ်အသိး Myanmar နီၤ, Myanmar ဆီၣ်လီၤ Myanmar Wikipedia ဆီၣ်လီၤနီၤ. Myanmar Wikipedia ယဆီၣ်လီၤ Myanmar Wikipedia ဖဲအံၤ, ယသုထံၣ် Myanmar ဖဲဒၣ် Wikipedia, ဆီၣ်လီၤ Wikipedia. အဃိန့ၣ် တၢ်လၢထံကီၢ်ကိးဘ့ၣ်ဒဲးန့ၣ် အအိၣ်ဝဲဒၣ်ဒီး ထံကီၢ်အနီၣ်တယၢ်, ထံကီၢ်တၢ်ပနီၣ် ကိးဝဲဒၣ် state seal အဝဲဒၣ် မ့ၢ်ဘျီဒီးအိၣ်ဒၣ်တၢ်သးဝံၣ်, အိၣ်ဝဲဒၣ်ထံကီၢ်အမံၤ, ဒ်သိးပယီၤကီၢ်န့ၣ် ကိးဝဲဒၣ်လၢ Republic Union Myanmar မ့ၢ်နီၤ. အဃိန့ၣ် ထံကီၢ်တဘ့ၣ်တဘ့ၣ်န့ၣ် အပၢတၢ်န့ၣ် အိၣ်ဒၣ်တၢ်သးဝံၣ်မး အိၣ်ဒီးထံကီၢ်ဒီကလုာ်တၢ်သးဝံၣ်မး အဝဲပယီၤ အတၢ်ဂ့ၢ်တၢ်ကျိၤဒၣ်အံၤ တၢ်လၢ Wikipedia န့ၣ် အမ့ၢ်တဘၣ် အမျးကယၤပှဲၤပှဲၤဘၣ်ဆၣ်သနာ်က့န့ၣ် အမျးကယၤ 70 န့ၣ် ဘၣ်လီၤမး တကမၣ်ဘၣ်မး. နာ်က့တၢ်လၢအတကမၣ်ဘၣ်တခါန့ၣ် တၢ်တခါန့ၣ် ယအဲၣ်ဒိးကိးတဲသု, တၢ်တခါအံၤအတကမၣ်ဘၣ် မ့ၢ်ဝဲလၢတခါန့ၣ် အါတက့ၢ်အတဆီတလဲသး ထံကီၢ်တၢ်ပၢတၢ်ပြး, သုကွၢ်ဒၣ်ထံကီၢ်တဘ့ၣ်န့ၣ် အတၢ်ပၢတၢ်ပြးန့ၣ် လီၤဆီဒၣ်ယသးလၢ ဝ့ၢ်ခိၣ်, ဝ့ၢ်ခိၣ်ဒၣ်န့ၣ် အတကမၣ်ဘၣ် မ့ၢ်လၢအါတက့ၢ်လၢအဘၣ်လီၤ. ဒ်သိးဝ့ၢ်ခိၣ် အဝဲအဝ့ၢ်လၢအဒိၣ်ကတၢၢ်န့ၣ် မနုၤဒ်လဲၣ်, ယဲသိးပယီၤကီၢ်န့ၣ် အဝ့ၢ်ခိၣ်န့ၣ်လၢ နေပြည်တော်, ဝ့ၢ်လၢအဒိၣ်တဖျၢၣ်န့ၣ် အမံၤလၢ ရန်ကုန်, အဝဲ official language အဝဲန့ၣ် Burmese ဧါ. တၢ်လၢနမ့ၢ်ထံၣ်ဝဲ official language န့ၣ် အဝဲန့ၣ် ထံကီၢ်ဝဲန့ၣ် နတမၤလိကျိာ်ဘၣ်တသ့ဘၣ် ပယီၤကျိာ်န့ၣ်, ပှၤလၢအိၣ်လၢပယီၤကီၢ်န့ၣ် မ့ၢ်တမၤလိပယီၤကျိာ်ဘၣ်တသ့ဘၣ်. အဃိလၢအိၣ်ဝဲလၢတၢ်သိၣ်တၢ်သီပူၤန့ၣ် ကိးဝဲ official language အဝဲန့ၣ် ယကပၠးသုထံကီၢ်တခါခါဒ်သိးဘၣ်. အဝဲန့ၣ်လၢ ကျိာ်လၢအဝဲပာ်ပနီၣ်ဝဲဒ်သိးလၢပှၤကညီမ့ၢ်ဂ့ၤ ချင်းမ့ၢ်နီၤန့ၣ်, အခီပညီန့ၣ် ကိးဝဲ ethnic group ခီမီ ပယီၤန့ၣ် အါကတၢၢ်ပိၢ်စဲန့ၣ်, နာ်က့န့ၣ် တၢ်လၢအဲၣ်ဒိးကွၢ်တခါန့ၣ် အဲၣ်ဒိးတဲသုလၢ လၢပဒိၣ်တခါန့ၣ် ပဒိၣ် ပဒိၣ်, တၢ်လၢပဒိၣ်န့ၣ် ထံကီၢ်ကိးဘ့ၣ်ဒဲးန့ၣ် အပဒိၣ်န့ၣ် အတၢ်ပၢတၢ်ပြးန့ၣ် အတၢ်အိၣ်သူၣ်အိၣ်သးဒ်သိး, အဃိန့ၣ် ပယီၤကီၢ်န့ၣ် ကိးဝဲဒၣ်လၢ Unitary Assembly Independent Republic နာ်က့န့ၣ် နဘၣ်ဆိကမိၣ်အဝဲတၢ်တခါအံၤန့ၣ် နတလိၣ်ကွၢ်အါဘၣ်, နဘၣ်ကွၢ်ဖဲဖီခိၣ်ဖဲ ထံကီၢ်ဝဲန့ၣ် တၢ်အိၣ်သူၣ်အိၣ်သးန့ၣ်မ့ၢ်လဲၣ်, မ့ၢ် unitary ဧါ federal န့ၣ် ဖျါလီၤ ဖဲဖဲန့ၣ် unitary ဒ် unitary နီၤ ကိးဝဲဒၣ် unitary, unitary န့ၣ် အဝဲန့ၣ် နဆီၣ်လီၤလီၤဟဲဖျါလီၤဒီး unitary န့ၣ် အဝဲဒၣ် အဝဲကဲဝဲ unitary ပယီၤကီၢ်န့ၣ်မ့ၢ်ကဲ အဲၣ်ဒိးဆူညါတဘ့ၣ်ဒီး အဝဲန့ၣ်ပယီၤကီၢ်တၢ်ဂ့ၢ်မ့ၢ်နီၤ, ပယီၤကီၢ်န့ၣ် အဝဲန့ၣ် ကွၢ်ထံကီၢ်န့ၣ် အပၢတၢ် နမ့ၢ်အဲၣ်ဒိးသ့ၣ်ညါအပၢတၢ်လၢ unitary အ federal န့ၣ် အဝဲဖဲန့ၣ်ဖျါလီၤ. အဒိလဲၤဂ့ၤသုဒီးတဘ့ၣ်လၢ Thailand, Thailand Wikipedia လီၤဆီဒၣ်လၢထံ အဝဲထံကီၢ်လၢ government တခါန့ၣ်မ့ၢ် ပယီၤ အဝဲန့ၣ် ယိၤကီၢ်န့ၣ် ယိၤကီၢ်န့ၣ် အိၣ်ဝဲဒၣ်ဒီး တၢ်လၢယိၤကီၢ်န့ၣ် တၢ်သးဝံၣ်ခံခါ အိၣ်ဝဲဒၣ်ထံကီၢ်တၢ်သးဝံၣ်တခါဒီး စီၤပၤတၢ်သးဝံၣ်တခါမ့ၢ်နီၤ. အဝဲန့ၣ်ယသးယိၤကီၢ်န့ၣ် သုမ့ၢ်လဲၤယသးလၢတၢ်ဂီၤမူယိၣ်ဖးဒိၣ်မ့ၢ်ဂ့ၤန့ၣ် တချုးလၢ သုကွၢ်တၢ်ဂီၤမူဝဲန့ၣ် ပှၤက တချုးလၢတၢ်ဂီၤမူဟဲထီၣ်ဘၣ်န့ၣ် အဝဲပှၤကအိးထီၣ်ဆိဝဲဒၣ် စီၤပၤတၢ်သးဝံၣ်မ့ၢ်နီၤ, ပှၤအိးထီၣ်ဝဲစီၤပၤတၢ်သးဝံၣ်, အဝဲဒၣ် ပှၤလဲၤလဲၤကွၢ်တၢ်ဂီၤမူလၢယိၤကီၢ်လၢတၢ်ဂီၤမူလီၢ်ဖးဒိၣ်ထီၣ်န့ၣ် အကသ့ၣ်ညါဝဲလီၤ. အဝဲန့ၣ် ယိၤအနီၣ်တယၢ်, အဝဲန့ၣ်ယိၤတၢ်ပနီၣ်, တၢ်ပနီၣ်တဘျီပှၤကိးလၢ emblem တဘျီပှၤကိးလၢ state seal, ဒီးသးလၢပှၤကိးဖီခိၣ်လီၤမး အဝဲန့ၣ်ယိၤကီၢ်အမံၤ, ယိၤကီၢ်န့ၣ်အမံၤန့ၣ် အိၣ်လၢ Kingdom of Thailand မ့ၢ်နီၤ. အဝဲပကိးညါယိၤလၢ Thailand, Thailand လီၤ. ပကိးညါယိၤနီၢ်ကီၢ်န့ၣ် အမံၤလၢလၢပှဲၤန့ၣ် ကိးဝဲဒၣ် Kingdom of Thailand မ့ၢ်နီၤ. ခီဖျိလၢယိၤကီၢ်န့ၣ် အဝဲပၢဒုးတၢ်လၢစီၤပၤအဃိန့ၣ် စီၤပၤ စီၤပၤမ့ၢ်နီၤ. အဝဲဝ့ၢ်ခိၣ်န့ၣ် ဘီကီး Bangkok အဝဲန့ၣ် official language န့ၣ် Thai ဝဲန့ၣ် ယိၤကီၢ်န့ၣ် နမ့ၢ်တအိၣ်ယိၤကီၢ်န့ၣ် တမၤလိယိၤကီၢ်ဘၣ်တသ့ဘၣ်. မ့ၢ်လီၤန့ၣ် national language န့ၣ် ယိၤကျိာ်အံၤလီၤ. ခီမီန့ၣ် ပှၤလၢယိၤကီၢ်န့ၣ် ပှၤဒဲးဘၣ်မၤလိယိၤကျိာ်လီၤမး. အဃိန့ၣ် ယိၤကီၢ်န့ၣ် ပှၤလၢမၤလိဝဲ ပှၤလၢတဲဝဲကျိာ်မ့ၢ်လၢယိၤ, အံၣ်စၣ်အိၣ်, လါနါအိၣ်, ဒီးဒၣ်ဘြီအိၣ်, ပှၤကညီအိၣ်ဖဲန့ၣ်, ပၤတနံ မလ့ မ့ၢ်ဘီကီး, ဘၣ်ဃိအဝဲဘၣ်ပၢလီၤဘီကီးမလ့လဲၣ်န့ၣ် အဝဲမးန့ၣ် ကွၢ်ပှၤအိၣ်ဘူးဖဲန့ၣ်တဖၣ်န့ၣ် ခီမီအိၣ်ဘူးလၢမလ့ၡါသ့ၣ်တဖၣ်န့ၣ် အဝဲတဲဒၣ်ဒ်သိး ဝဲဒၣ်မလ့ယါန့ၣ်မး ဖဲလီၤဟ့ၣ်လီၤဝဲဒီးအနီၣ်ဂံၢ်နီၣ်ဖီ, ဒ်သိးမ့ၢ်ကီးနဂၤန့ၣ် က့ၤကွၢ် ယကကွၢ်ပၠးသုလၢ government ဒံးဧါ, အဝဲန့ၣ် ပယီၤယိၤကီၢ်န့ၣ် အဝဲကဲဝဲဒၣ် unitary parliamentary semi democracy constitutional monarchy ဒီး အဃိန့ၣ် နဘၣ်ကွၢ်လၢခီၣ်ထံးတတိတတိန့ၣ်လီၤ. ထံကီၢ်တဘ့ၣ်န့ၣ် ပှၤပၢလၢ federal ဟဲထံကီၢ်တဘ့ၣ်န့ၣ် အိၣ်သူၣ်အသးလၢ federal unitary န့ၣ် နသ့ၣ်ညါလီၤ. အဃိန့ၣ် ထံကီၢ်ကိးဘ့ၣ်ဒဲးန့ၣ် တၢ်လၢအစံၣ်ဝဲတသ့ဘၣ်န့ၣ် အနီၣ်တယၢ်တခါဒီး တၢ်ပနီၣ်န့ၣ် ကဘၣ်အိၣ်ထီဘိလီၤမး. တၢ်ခါန့ၣ် အိၣ်ဝဲသ့ၣ်ဒီးထံကီၢ်တၢ်သးဝံၣ် ဒီးအတၢ်ပၢတၢ်ပြးမံၤဝ့ၢ်ခိၣ်တၢ်ဘၣ်န့ၣ် အဝဲဟဲလီၤယၤထီဘိလီၤ. လဲၤဆူညါတဘ့ၣ်ဒီး လဲၤဆူညါတဘ့ၣ်ဒီး ပှၤပျးသု ဆူညါတဘ့ၣ်ဒီးန့ၣ် ကွၢ်ပျးသုလၢ Vietnam, Vietnam န့ၣ်လဲၣ် Vietnam, Vietnam Wikipedia, Vietnam အဃိန့ၣ် Vietnam န့ၣ် အဃိန့ၣ် Vietnam န့ၣ် အထံကီၢ်န့ၣ် အနီၣ်တယၢ်ကါအံၤ အတၢ်ပနီၣ်န့ၣ်ကါအံၤန့ၣ် အဃိန့ၣ် Wikipedia န့ၣ် တၢ်လၢအဂၤန့ၣ် မ့ၢ်တဘၣ်ပသနာ်က့ တၢ်တခါအံၤန့ၣ် မ့ၢ်တဲလၢတၢ်ကတိၤလၢလၢာ်န့ၣ် 99% မးဘၣ်သ့လီၤမး ကမၣ်တအိၣ်ဘၣ်တခါန့ၣ် ဝဲလၢတဆီတလဲနါစိၤသးဝဲဒၣ်ဒ်အံၤ ဝဲလၢအဝဲန့ၣ်အထံကီၢ် အဝဲန့ၣ် capital န့ၣ် Hanoi မ့ၢ်ဧါ အထံကီၢ်လၢ အဝဲအဝ့ၢ်လၢဒိၣ်ကတၢၢ်န့ၣ် Ho Chi Minh ဝဲဒၣ် official language န့ၣ် Vietnamese လီၤဝဲန့ၣ် နမ့ၢ်အိၣ်လၢ Vietnam ကီၢ်န့ၣ် နဘၣ်မၤလိ Vietnam နမၤလိတၢ်ဂၤဘၣ်န့ၣ် တန့ၢ်ဘၣ်. အဃိန့ၣ် နမၤလိတၢ်ဂၤဘၣ်ဒီး နမၤလိ Vietnam ဘၣ်ဒီး အခီမီ လၢနဂီၢ်နးမးယဲန့ၣ် အဃိန့ၣ် နကွၢ်ထံကီၢ်တဘ့ၣ်တၢ်ပာ်ပနီၣ်ဝဲန့ၣ် တဘျီခီဒီး အလီၤဆီတလဲသးမးယဲသးလဲၣ် လီၤ Vietnam န့ၣ်ဝဲဒၣ် 20% န့ၣ် no religion တၢ်လၢ Vietnam န့ၣ် ဘၣ်မနုၤဃိလၢ 20% no religion န့ၣ် လီၤဆီဒၣ်လၢတၢ်လၢ communist သ့ၣ်တဖၣ်န့ၣ် socialist communist သ့ၣ်န့ၣ် ပှၤသ့ၣ်တဖၣ်န့ၣ် အတ ဒ်သိးလၢညါ သုမ့ၢ်ကွၢ်လၢယတၢ်လၢအပူၤကွံာ် တၢ်လၢ communist socialist န့ၣ် အတ ကၠီမုၢ်ဒုမးမး အတပာ်ဒိၣ်တၢ်ဘူၣ်တၢ်ဘါလၢကဘၣ်ဒိၣ်စိလီၤဆီယါန့ၣ်တအိၣ်ဘၣ်မး. ဒ်သိးလၢ မ့မ့ၢ်ဒ်သိးလၢ Europe န့ၣ် နမ့ၢ်သ့ၣ်ညါ Christian န့ၣ် အါကတၢၢ်လီၤယါန့ၣ် နမ့ၢ်လဲၤလၢ Middle East န့ၣ် Muslim န့ၣ် အါကတၢၢ်လီၤ. မ့မ့ၢ်ဒ်သိးလၢ Asia န့ၣ် ဘၣ်သီခါလီၤ ယွၤတၢ်ထံကီၢ်တနီၤ ဘၣ်သီခါနာ်က့ တၢ်လၢ အဝဲ socialist communist ထံကီၢ်ရၢန့ၣ် အဝဲ တၢ်ဘူၣ်တၢ်ဘါန့ၣ် တအဲၣ်ဒိးဝဲလၢကဒိၣ်စိနီတခါဘၣ်နီၢ်ကီၢ်န့ၣ်ယါန့ၣ်မးနီၤ. ထဲအံၤ Vietnam န့ၣ် အ population အိၣ်ဒီဒူၣ်ညါအံၤ ယကိးပျးသုလၢ population လၢတဘျးလၢ Vietnam န့ၣ် Vietnam န့ၣ် ထံဖိကီၢ်ဖိအိၣ်စှၤလဲၣ် Vietnam န့ၣ် population အိၣ်ဝဲဒၣ် 99 ကကွဲၢ်ညါမး ဘူးကတုၤ 100 ဟီမး. နာ်က့န့ၣ် ကဘၣ်သီခါန့ၣ် ကဘၣ်သီခါန့ၣ် အိၣ်ဝဲဒၣ် 40% လီၤသုဒ် အဝဲန့ၣ် Christian န့ၣ် အိၣ်အ့ၣ်ပူၤညါ non religion န့ၣ် non religion န့ၣ် အိၣ်ဝဲဒၣ် 28% ညါ လီၤန့ၣ် ကဲဝဲဒၣ် folk န့ၣ် တၢ်လၢ folk န့ၣ် နဘၣ် တၢ်လၢ folk တၢ်ဘူၣ်တၢ်ဘါန့ၣ် ပှၤလၢ နကသ့ၣ်ကစၢ်ကလိကစၢ်ကဆီ အဝဲဒၣ်အခီမီန့ၣ် ကစၢ်ကစၢ်ကလိကစၢ် ပမ့ၢ်တဲပှၤကညီတၢ်ကတိၤတၢ်လၢ folk န့ၣ် ဒ်သိးပှၤအီၣ်ဃဲၤလီၤမး ပိၢ်စၢ်ယၤန့ၣ် လၢပှၤလုၢ်ထီၣ်ပာ်တၢ်ရၢန့ၣ် အိၣ် 45% န့ၣ် အဝဲန့ၣ် အဃိန့ၣ် လဲၤကွၢ်လၢ government ဒ်အံၤ တၢ်လၢ Vietnam န့ၣ် ကဲဝဲ unitary အဝဲအံၤန့ၣ် ကိးဝဲဒၣ် Marxist Lenin မး အဝဲန့ၣ် ideology န့ၣ် ဟဲဝဲဒၣ်လၢ socialist လီၤမး လၢအဝဲဒၣ် အဝဲ Marxist အိၣ်လီၤမး အဝဲန့ၣ် Vietnam န့ၣ် unitary ကဲကလဲၤဆူ Malaysia လီၤ. အဝဲန့ၣ် ပှၤတနီၤနီၤလၢဟးလူၤတဲဝဲဒၣ် federal ဒ်န့ၣ်မး ပျးန့ၢ်အီၤစဲးဝဲအံၤ ထံကီၢ်ယဲသိး Malaysia, Malaysia န့ၣ် ကဲ federal လီၤမး Malaysia Malaysia အ Malaysia န့ၣ် အဝဲထံကီၢ်နီၣ်တယၢ် ထံကီၢ်အတၢ်ပနီၣ် ကိးဝဲ coat of arm အဝဲဒၣ်တခါဆီ ကတနီၤကိးဝဲလၢ coat of arm အိၣ် ကတနီၤကိးလၢ emblem အိၣ် ကတနီၤလၢ state seal အိၣ် ကွၢ်လၢကကိးဝဲတခါခါ ကိးဝဲခီမီန့ၣ် အတလီၤဆီသးတအိၣ်ဘၣ် ဒီးအိၣ်ဒီးတၢ်ကွၢ်တၢ်သးဝံၣ်ဒ်သိးသိးလီၤ. အဃိန့ၣ် Malaysia န့ၣ် နမ့ၢ်အိၣ်လၢ Malaysia န့ၣ် official language န့ၣ် official language န့ၣ် Malay လီၤ. နအိၣ်လၢ Malaysia ဒီး နဘၣ်လဲၤမၤလိ Malay ကျိာ်လီၤမးနီၤ. နာ်က့န့ၣ် recognized language န့ၣ် ပှၤတဲကလီၤဝါဖးအါယံၤ Malaysia န့ၣ် ပှၤတဲကလီၤဝါအိၣ်လီၤမး. နကလုာ်လၢအဂၤန့ၣ်အိၣ်မး အိၣ်န့ၣ်ဂ့ၤန့ၣ် အါကတၢၢ်န့ၣ် ကိးဝဲလၢ Bumiputera န့ၣ် ကဲဝဲဒၣ် Malaysia လီၤမး. ပှၤကလုာ်တကလုာ်န့ၣ်မး အဖိစၢ် Malaysia အဃိန့ၣ် တၢ်လၢ government န့ၣ်တယၤ တၢ်လၢ Malaysia န့ၣ် ကဲဝဲ federal မး ဝဲ federal constitution မး. အဃိန့ၣ် Asia ကီၢ်န့ၣ် federal အိၣ် အဝဲ ကီၢ်ဘ့ၣ်ယ့ၢ်မး အိၣ်န့ၣ်အိၣ်တအါဘၣ်မးနီၤ. အဝဲန့ၣ် Malaysia, Malaysia အဝဲန့ၣ် Malaysia အဝဲန့ၣ် သုထံၣ် Malaysia, Malaysia အဝဲန့ၣ် Malaysia န့ၣ် တဲဝဲဒၣ် နမ့ၢ်ကွၢ်န့ၣ် အဝဲကဲဝဲဒၣ်လၢ federal အဝဲန့ၣ် Malaysia န့ၣ် ကဲဝဲလၢ federal, federal နမ့ၢ်ဆီၣ်လီၤန့ၣ် အတက့ၢ်ဝဲတဲပျးဒီး communist, federal monarchy တၢ်လၢ federal monarchy တၢ်လၢ Malaysia န့ၣ် အိၣ်ဒီးစီၤပၤအံၤမး အဝဲဒၣ်အိၣ်ဒီးစီၤပၤအဃိန့ၣ် ကိး federal monarchy နီၤ. အဝဲန့ၣ် မၤန့ၢ်က့ၤတၢ်သဘျ့လၢ United Kingdom န့ၣ် ဆိကမိၣ်န့ၣ် ကဘၣ်ဝဲဒၣ်လၢ 1957 လဲၣ်န့ၣ်မ့ၢ်နီၤ. အဝဲန့ၣ်ဘၣ် Malaysia ထံကီၢ်လၢအပၢတၢ်လၢ federal ယါ Asia ယပျးသု Asia လီၤ. ထံကီၢ်လၢအိၣ်သူၣ်လိာ်သးသ့ၣ်တဖၣ်န့ၣ် မ့ၢ်အိၣ်သူၣ်သးလၢ federal န့ၣ် အါတက့ၢ် federal လီၤ. မ့ၢ်အိၣ်သူၣ်သးလၢ အဝဲ unitary ဒီး အိၣ် unitary လီၤ. အတဆီတလဲပသးဘၣ်မး ဒ်ကဒိလၢ ယကလၢ India ဒီး India နာ်က့န့ၣ် India Wikipedia, Wikipedia န့ၣ် မ့တမ့ၢ် 100% ဘၣ်သနာ်က့ တၢ်နမ့ၢ်ကွၢ်တၢ်တဒူၣ်အံၤန့ၣ် အဝဲ မ့ၢ်လၢတၢ်တပာ်န့ၣ် ကဲတၢ်တခါလၢအတဆီတလဲသးအဃိန့ၣ် နကွၢ်သ့လီၤမး. နလဲၤစးဝဲတဆီတလဲ မ့မ့ၢ်လၢတၢ်ဂ့ၢ်တၢ်ကျိၤလၢဖီလာ်တဆီတလဲသးသ့မး. မ့မ့ၢ်လၢ Malaysia န့ၣ် ဝဲဒၣ်အံၤ India န့ၣ် ကိး Republic of India အဃိန့ၣ် ဝဲပတၢ်နာ်က့န့ၣ် ပ prefer Republic of ကီၢ်သူလ့ၤ ဝဲလၢလီၢ်ကီၢ်ထံသဘျ့ကီၢ်သဘျ့ဒူၣ်န့ၣ်မး. အဝဲန့ၣ် ကဲလၢ ကဲသးလၢ Republic of ကီၢ်သူလ့ၤ ပှၤလၢတလီၢ်ကီၢ်ထံသဘျ့ကီၢ်သဘျ့အဒူၣ်ဒီး အဝဲ အတၢ်ဒုးတအိၣ်ဘၣ်. အဝဲဒၣ် မ့မ့ၢ်ယသးလၢ official language န့ၣ် Hindi အဝဲန့ၣ်မ့ၢ်အိၣ်လၢ India ကီၢ်န့ၣ် နဘၣ်မၤလိ Hindi ကျိာ်လီၤ. အ recognized language ဟီဒုန့ၣ် အဝဲဒၣ် recognized language ဒီး national language ဒီးခီန့ၣ် အိၣ်လၢ state level ဒၣ်ဝဲလီၤမး ဒၣ် regional language န့ၣ် အဝဲန့ၣ် ခီမီန့ၣ် ဒီးသးလၢတၢ်အိၣ်သးဖီခိၣ်နာ်က့န့ၣ် official language လၢ Hindi နအိၣ်လၢ India ကီၢ်န့ၣ် မ့ၢ်တမၤလိ Hindi ဘၣ်န့ၣ် ဘၣ်သ့ၣ်ညါတသ့ဘၣ်ဝဲန့ၣ် မ့ၢ်တဲဝဲ official language လီၤန့ၣ် တမၤလိဘၣ်တသ့ဘၣ်. နာ်က့လၢ တၢ်လၢလီၤဆီဒၣ် India န့ၣ် အိၣ်ဒီး state အဃိဒီး လၢ state တနီၤနီၤဒီး ပှၤကမၤလိဝဲဒၣ် ပှၤကစၢ်ကျိာ်အဃိမး ယၤန့ၣ် ဘၣ်သနာ်က့န့ၣ် official language န့ၣ် ဘၣ်မၤလိ Hindi ကျိာ်လီၤမး. Hindi ကျိာ်န့ၣ် English ကျိာ်မးဝဲ ခီမီ Hindi ဒီးကလီၤဝါကျိာ်န့ၣ် ဘၣ်မၤလိဝဲဒီးတဲယၤန့ၣ်မးနီၤ. အဝဲန့ၣ် India အဝဲန့ၣ် India န့ၣ် ကဲ federal ဆိဒီး ကဲ federal လီၤ India အံၤ federal parliamentary constitutional republic ဝဲန့ၣ် India ဒၣ်. အဃိန့ၣ် ထံကီၢ်တဘ့ၣ်ဘ့ၣ်တၢ်အိၣ်သူၣ်အိၣ်သးန့ၣ် အမံၤန့ၣ် ကိးဝဲဒ်သိးဘၣ်. နာ်က့အဒံးကးလၢတၢ်တခါလီၤ နဘၣ်ကွၢ်လၢမ့မ့ၢ် federal ဒီး federal မ့ၢ်ကွၢ်လၢမ့မ့ၢ်လၢ federal ဒီး federal မ့မ့ၢ်လၢ unitary ဒီး unitary လီၤမး ယၤန့ၣ်. အဃိန့ၣ် နမ့ၢ်ပျးတၢ်ယၤအံၤန့ၣ် ထံကီၢ်လၢကဲ unitary ထံကီၢ်လၢကဲ federal န့ၣ် ဖျါလီၤန့ၣ်. ထံကီၢ်လၢအလါလါလိာ်န့ၣ် လၢအဝဲဒၣ်ကဲဝဲဒၣ် အလါလါ အခါလၢတခါဘၣ်ကိးယၤလဲၣ် အလါအဲၣ် အဝဲတဲလဲၣ် အလါအဲၣ် လၢအလါအဲၣ်ရဲန့ၣ် ကဲဝဲ federal မး လၢမ့မ့ၢ်လၢပတဲလဲၣ်လၢ အခါလၢလဝဲတခါအီၤဒ်န့ၣ် ကဲဝဲလၢ unitary ဒၣ်. အဃိန့ၣ် unitary န့ၣ် အိၣ်ဒီဒူၣ်လီၤ federal န့ၣ် အိၣ်စးကီးလီၤ နကွၢ်က့ၤ. ဒ်သိး Russia နာ်က့န့ၣ် ကဲ federal လီၤမး. မ့မ့ၢ်ယသိးလၢ India န့ၣ် ကဲ federal အဃိန့ၣ် မၤဃာ်ဝဲလၢ်လၢ်လၢ India သုထံၣ်အံၤ န့ၣ်မးနီၤ. ဒီးဆူညါတဘ့ၣ်ဒီး ဆူညါတဘ့ၣ်ဒီးန့ၣ် ကပျးသးလၢ federal ထံကီၢ်န့ၣ် လၢပှၤတနီၤဟးလူၤတဲ federal အဃိန့ၣ် ပျးန့ၢ် federal ဒီး federal န့ၣ်လၢ Europe, Europe, Germany Germany, Wikipedia အဝဲန့ၣ် Germany, Germany န့ၣ် Federal Republic of Germany အဝဲန့ၣ် Germany န့ၣ် ကဲဝဲဒၣ် federal, Euro န့ၣ် federal အိၣ်ခံဘ့ၣ်လီၤဘၣ်ယၤ အိၣ်ဝဲဒၣ် ခံဘ့ၣ်သၢဘ့ၣ်ဧါ အိၣ်ဒၣ်ယဲၢ်ဘၣ်ဝဲယၤ Germany အဝဲန့ၣ်လၢ government န့ၣ် ကဲဝဲဒၣ် federal န့ၣ် federal parliamentary republic အဝဲန့ၣ် Germany န့ၣ် အဝဲန့ၣ် federal အဝဲန့ၣ် ထံကီၢ်လၢမ့ၢ်ကဲဝဲ federal ဧါ ကဲဝဲဒၣ် unitary ဧါန့ၣ် နဆဲးကွၢ်ဖဲန့ၣ် မ့ၢ်လၢတၢ်ဒုးအတဆီတလဲသးဘၣ်. ထံကီၢ်တဘ့ၣ်လၢမ့ၢ်အိၣ်သူၣ်ထီၣ်သးလၢယဲၢ်လီၤန့ၣ် မ့ၢ်အိၣ်သူၣ်ထီၣ်သးလၢ unitary န့ၣ် အိၣ် unitary လီၤ. မ့ၢ်အိၣ်သူၣ်ထီၣ်သးလၢ federal န့ၣ် အိၣ် federal လီၤ အတဆီတလဲသးဘၣ်. ယတထံၣ်လၢပှၤဆီတလဲဝဲ ညီညီယဲၢ်ဘၣ်န့ၣ်ယဲၢ်ဘၣ်မးနီၤ ဟီၣ်ခိၣ်ချၢန့ၣ် အဝဲလီၤကွၢ်လၢန့ၣ် အဆူတဘ့ၣ်ညါဒီး ပှၤတနီၤတဲဝဲဒၣ်လၢ French, French န့ၣ် ဘၣ်ယၤတမ့ၢ် unitary ဘၣ်. French, French Wikipedia ဝဲန့ၣ် French, French, French အတခါတဘၣ်ဘၣ်. အမ့ၢ်တဘၣ်ဘၣ်န့ၣ် ဟဲထီၣ်ယၤဒံး အမ့ၢ်ဘၣ်န့ၣ် ဟဲထီၣ်လၢနီၣ်တယၢ်အိၣ်ဒီး ယီၤမနုၤခဲလၢာ် အဝဲမ့ၢ်ဘၣ်န့ၣ် ဖျါထီၣ်ခဲလၢာ်လီၤ. တဘၣ်ယဲၢ်ဘၣ်တခါအံၤန့ၣ် မ့ၢ်တဘၣ်ဘၣ်န့ၣ် နဘၣ်ကွၢ်လၢ ယတီၢ်ဒၣ်န့ၣ်လၢဆံးဖိန့ၣ် တၢ်ယၤန့ၣ် French, French Wikipedia မ့ၢ်ဘၣ်န့ၣ် ကဘၣ်ဟဲဖျါထီၣ်ယၤအံၤနီၤ. ယတီၢ်မူကီၢ်ဒူၣ်န့ၣ် တဘၣ်ဘၣ်န့ၣ် တဘၣ်အဃိန့ၣ် French န့ၣ် French Republic အဃိန့ၣ် အဝဲ French အိၣ်ဒီးထံကီၢ်နီတယၤ အိၣ်ဒီးထံကီၢ်တၢ်ပနီၣ် ဒ်သိးသိးလီၤမးတၢ်ဒ်ဝဲလီၤဆီဒၣ်ဘၣ် ထံကီၢ်တၢ်သးဝံၣ် French န့ၣ် နကွၢ်လၢ government လၢ unitary ဒ် French န့ၣ် French န့ၣ် တမ့ၢ် federal ဘၣ် ကဲ unitary န့ၣ် အဝဲန့ၣ်ကွၢ်လၢပဒိၣ်တခါတခါတခါန့ၣ် သ့ၣ်ညါလီၤမး အဝဲ French အဃိန့ၣ် ပှၤတနီၤတဲဝဲဒၣ် England န့ၣ် ကဲဝဲ federal လီၤ ဒ်လဲၣ် England န့ၣ် တမ့ၢ် federal ဘၣ်ဝဲ England န့ၣ် ကဲဝဲဒၣ် ဘၣ်ကိးလၢ United Kingdom, United Kingdom, Wikipedia, United Kingdom, Wikipedia တၢ်တခါအံၤန့ၣ် ခီဖျိတဆီတလဲသး နကွၢ်သ့လီၤမး United Kingdom of Great Britain and Northern Ireland အဝဲန့ၣ် အထံကီၢ်အနီတယၤ အထံကီၢ်အဝဲ coat of arms မးနီၤ အကိးဝဲဒ်သိးမးနီၤ အဝဲန့ၣ် တၢ်လၢ French န့ၣ် ကဲဝဲ unitary လီၤမး ပှၤတတဲဝဲဒၣ်လၢ federal တမ့ၢ် federal ဘၣ် French န့ၣ် ကဲဝဲ unitary လီၤ အဝဲန့ၣ် တမ့ၢ်တၢ်ကီၤလၤဝါဒုး တၢ်သိးလၢကီၤလၤဝါဒုး တလိၣ်ကွၢ်လီၤဘၣ် official language ဒုးကီၤလၤဝါလီၤမး နမ့ၢ်လဲၤလၢ French အကီၢ် နမ့ၢ်လဲၤလၢ England ကီၢ်ဒုး နဘၣ်မၤလၢကီၤလၤဝါကျိာ် အဃိန့ၣ် အလီၤဆီတခါလၢယကပျးသုလၢ America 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 န့ၣ် အတၢ်န့ၣ် တမျိုးတဂိကဲး အဝဲန့ၣ် USA USA Wikipedia Wikipedia USA USA န့ၣ် United States of America အိၣ်ဒီးနီတယၤ အိၣ်ဒီး coat of arms မးနီၤ ကိးဝဲဒၣ်အိၣ်ဒီး USA တၢ်သးဝံၣ် ထံကီၢ်တၢ်သးဝံၣ် language န့ၣ် interest တခါလၢပကွဲးဝဲန့ၣ် ကိးဝဲဒၣ် national language န့ၣ် English အဝဲခီဖျိလၢကွဲးဝဲဒၣ်လၢ national language English အဃိန့ၣ် ထံကီၢ်လၢနအိၣ်လၢ America ပူၤန့ၣ် တသူဝဲဒၣ်လၢ official ဘၣ် ခီမီန့ၣ် နမ့ၢ်တအဲၣ်ဒိးမၤလိကီၤလၤဝါကျိာ်န့ၣ် နမၤလိသ့ နာ်က့န့ၣ် ထံကီၢ်ဝဲန့ၣ် ပှၤသူဝဲကီၤလၤဝါကျိာ် အဲၣ်ဒိးတဲဝဲ national language န့ၣ် အထံကီၢ်ဝဲန့ၣ် ပှၤသူကီၤလၤဝါကျိာ် နာ်က့န့ၣ် နအိၣ်လၢ ကီၤလၤ America ကီၢ်ပူၤ နမ့ၢ်တအဲၣ်ဒိးမၤလိကီၤလၤဝါဘၣ် နတဲကီၤလၤဝါမ့ၢ်တဘၣ်ဘၣ်န့ၣ်သ့ နာ်ထံကီၢ်ဝဲန့ၣ် ပှၤသူကီၤလၤဝါကျိာ် လၢတၢ်န့ၣ်အဃိန့ၣ်ဒီး ကီၤလၤဝါန့ၣ် ဖီၣ်ညါထံတဒုဘၣ် အမ့ၢ်ကွဲးဝဲလၢ official language English န့ၣ် ပှၤလၢအဂၤန့ၣ် ဘၣ်သ့ၣ်ကပှၢ်တဲအါဒၣ်အဃိန့ၣ် အဝဲတမၤ official ဘၣ် နာ်က့န့ၣ် အဝဲဖီၣ်တရံးဝဲယၤန့ၣ် နလဲၤထီၣ်ကၠိကိးဖျၢၣ်ဒဲး နဘၣ်မၤလိကီၤလၤဝါကျိာ် နတမၤလိကီၤလၤဝါကျိာ်ဘၣ်န့ၣ် နတသ့ဘၣ် အဝဲဖီၣ်တရံးဝဲယၤန့ၣ်နပာ်အီၤ လၢအတၢ်သိၣ်တၢ်သီပူၤတၢ်ဘျၢတအိၣ်ဘၣ် ဘၣ်ဆၣ်နာ်က့ အဝဲဖီၣ်တရံးကဒါဝဲလၢဝဲတပာ် ခီမီန့ၣ် နအိၣ်လၢထံကီၢ်တဘ့ၣ်ဒ်န့ၣ် နကဘၣ်သ့ကီၤလၤဝါကျိာ်နၤ ခီမီ နမ့ၢ်သ့ကီၤလၤဝါကျိာ်ဘၣ်ဒီး ဘၣ်သ့ၣ်သ့ၣ်န့ၣ် နဖံးအီၣ်မၤအီၣ်ဘၣ်ကနး နမ့ၢ်သ့ကီၤလၤဝါကျိာ်ဒီး နဖံးအီၣ်မၤတၢ်ဒီးညီ ခီမီန့ၣ် နအဲၣ်ဒိးကဲမတၤမတၤဒုး အဲၣ်ဒိးတဲဝဲယၤန့ၣ်မး ခီမီန့ၣ် အဝဲဖီၣ်တရံးဝဲဒၣ် အဃိန့ၣ် အဝဲန့ၣ် တၢ်ပၢတၢ်ပြးန့ၣ် federal မး အဝဲန့ၣ် အမဲရကၤဒုး federal ဒုး ပှၤသ့ၣ်ညါဒီဒူၣ်ဒီထၢလီၤ. မ့မ့ၢ်လၢဖီလာ်ခါန့ၣ် ဆီတလဲသးထီဘိလီၤ ကီၢ်ခိၣ်ကီၢ်နၢ်ရံၣ်အဃိန့ၣ် ပတကွၢ်တၢ်တၢ်ဒ်န့ၣ် ပကွၢ်လၢ federal လီၤ. အဝဲန့ၣ် အဝဲန့ၣ် အမဲရကၤမး အဃိန့ၣ် ထံကီၢ်တဘ့ၣ်လၢ ပှၤခိၣ်ပှၤနၢ်တနီၤနီၤ ပှၤစ့ၣ်ဝဲစါဝဲဒၣ်န့ၣ် အိၣ်ဝဲဒၣ်လၢ အဝဲဒၣ် Europe န့ၣ် လၢ Switzerland, Switzerland, Switzerland federal န့ၣ် ပှၤ တဲဝဲဒၣ်ဂ့ၤမး တဲဝဲဒၣ် အဃိန့ၣ် ယကပျးန့ၢ်သုဒ် Switzerland, Switzerland ကီ Switzerland န့ၣ် ဘၣ်ယ spell ဝဲဒၣ် Switzerland, Switzerland Wikipedia န့ၣ် Switzerland စ T C E R Switzerland Wikipedia ယကပျးန့ၢ် Switzerland ထံကီၢ်ဘ့ၣ်အံၤ ပှၤပှၤခိၣ်ပှၤနၢ်တနီၤစဲးဝဲဒၣ်မး အဝဲကဲ federal မး အဃိန့ၣ် စဲးဝဲဒၣ် မ့ၢ်လၢအဝဲလီၤဆီယဲလဲၣ်န့ၣ် ထံကီၢ်ဘ့ၣ်လီၤဆီန့ၢ်ပှၤဂၤယဲလဲၣ် အဝဲဒၣ်နီၢ် Switzerland န့ၣ် အဝဲဝဲတဲလၢ federal လီၤ. နီၢ်ကီၢ်န့ၣ် Switzerland န့ၣ် လၢ officially န့ၣ် တမ့ၢ် federal ဘၣ် ကဲဝဲဒၣ် Swiss Confederation အမံၤ ကနၣ်မ့ၢ်ထံ တၢ်လၢ Switzerland န့ၣ် အဝဲအမံၤနီၢ်ကီၢ်လၢ official language န့ၣ် အဝဲ Swiss Confederation အဝဲန့ၣ် ပှၤ Switzerland အဝဲန့ၣ် အဝဲဒၣ်အံၤန့ၣ် အလီၤဆီထံကီၢ်တခါတဘ့ၣ်န့ၣ် ထံကီၢ်လီၤဆီ ထံကီၢ်တဘ့ၣ်န့ၣ် အိၣ်ဒီးအဂ့ၢ်အကျိၤမး နမ့ၢ်မၤလိန့ၣ် အဃိန့ၣ် ထံကီၢ်တဘ့ၣ်အံၤန့ၣ် အိၣ်သူၣ်ထီၣ်သးန့ၣ် နမ့ၢ်မၤလၢအဂ့ၢ်အကျိၤန့ၣ် ပှၤသ့ၣ်တဖၣ်အံၤန့ၣ် ခီမီန့ၣ် ထံကီၢ်ဝဲန့ၣ် မ့ၢ်အိၣ်လၢ Switzerland ကျိာ်န့ၣ် နမ့ၢ်အိၣ်လၢ Switzerland ကျိာ်န့ၣ် နကဘၣ်မၤလိဝဲဒၣ် ကျိာ်န့ၣ် အိၣ်ဝဲဒၣ် official language န့ၣ် အိၣ်ဒၣ် German တကျိာ် French တကျိာ် Italy တကျိာ်ဒီး Romance အဝဲန့ၣ်ကျိာ်လွံၢ်ကျိာ်န့ၣ် ကဘၣ်မၤလိအီၤ. တၢ်သံကွၢ်အိၣ်ထီၣ်န့ၣ် ကဘၣ်မၤလိအီၤဒ်လဲၣ်န့ၣ် ခီဖျိလၢအကဲဝဲဒၣ် federal အဃိန့ၣ်ဒီး နမ့ၢ်ကွၢ်လၢ Switzerland န့ၣ် သုထံၣ်လီၤ သုမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် လၢ Switzerland န့ၣ် အတၢ်န့ၣ်အိၣ်ဝဲဒၣ်လွံၢ်က့, အိၣ်ဝဲလွံၢ်က့န့ၣ် တၢ်လီၢ်တခါခါလၢနမ့ၢ်အိၣ်န့ၣ် အဝဲန့ၣ် နဘၣ်မၤလိအဝဲန့ၣ် official language ကိးဝဲဒၣ်ယါန့ၣ် ခီမီန့ၣ် official language န့ၣ် အိၣ်ဝဲဒၣ်လွံၢ်ကျိာ်န့ၣ် ခီဖျိလၢနမ့ၢ်အိၣ်ဝဲဒၣ်လၢ German state န့ၣ်ဒီး တဘၣ်မၤလိ German ကျိာ် official language တမၤလိဘၣ်တသ့ဘၣ်ဝဲန့ၣ်. နမ့ၢ်အိၣ်ဝဲဒၣ်လၢ French state န့ၣ်မး လၢကီၢ်စဲၣ်ပူၤန့ၣ် နဘၣ်မၤလိဝဲ French ကျိာ်. နမ့ၢ်အိၣ်ဝဲဒၣ်လၢ Italy ကီၢ်စဲၣ်ပူၤန့ၣ် နဘၣ်မၤလိဝဲဒၣ် Italy အကျိာ်. အဝဲန့ၣ် ကီၢ်တဘ့ၣ်န့ၣ် ပှၤတဒူၣ်န့ၣ် ပာ်ဖှိၣ်ထီၣ်လိာ်သး ခီဖျိလၢ အတၢ်ဂ့ၢ်န့ၣ်မနုၤလဲၣ် ခီဖျိလၢပှၤသ့ၣ်တဖၣ်အံၤမၤဝဲတၢ်ဆၢတဲာ်တန့ၢ်ဘၣ်. မၤဆၢတဲာ်တန့ၢ်ဘၣ်စ့ၢ်ဒီး ယအဲၣ်ဒိးဘၣ်သးကီၢ်ဆၢဖဲအံၤ အဝဲဒၣ်တဲ ယမၤတကဲဘၣ် နမၤတကဲတခီန့ၣ် လၢပှၤသ့ၣ်တဖၣ်ဖီခိၣ်အဃိန့ၣ်ဒီး ဒုးအိၣ်ထီၣ်ဝဲတၢ်သးလီၤပလိာ်တခါလၢ okay မ့ၢ်န့ၣ် ပကဒုးအိၣ်ထီၣ်ထံကီၢ်တဘ့ၣ်, ပကဒုးအိၣ်ထီၣ်ထံကီၢ်တဘ့ၣ်ဒီး ပကကိးန့ၢ်ဝဲမံၤလၢ Swiss Confederation. တၢ်လၢ Confederation န့ၣ် ယတဲဝံၤတဘျီလၢသုမ့ၢ်မၤလိကျိာ်န့ၣ် သုမ့ၢ်မၤလိန့ၣ်ဘၣ်. အဃိန့ၣ် ကိးဝဲဒၣ်လၢ Swiss Confederation. အဃိန့ၣ် ခီမီန့ၣ် ပှၤကလုာ်သ့ၣ်တဖၣ်ဒုးအိၣ်ထီၣ်ထံကီၢ်တဘ့ၣ်န့ၣ် အဃိန့ၣ် ဘၣ်မနုၤဘၣ်ကိးလၢ Confederation လဲၣ်န့ၣ် အကျိာ်န့ၣ် တဟံးမၤလီၤမၢ်နီတဂၤဘၣ်. ကျိာ်ဒိၣ်စိန့ၢ်သး တဂၤလၢကစၢ်ကဝီၤကစၢ်ကျိာ် နာ်က့န့ၣ် အဝဲကိးလၢအဃိန့ၣ် အဝဲန့ၣ် ထံကီၢ်ဝဲန့ၣ် ဝဲပဝဲဒၣ်လၢ federal, federal အံၤလီၤန့ၣ် အဝဲကိးလၢ federal နာ်က့အမံၤနီၢ်ကီၢ်န့ၣ် ကိးလၢ Confederation. အဃိန့ၣ် federal မးကိးဒၣ်ဝဲန့ၣ် အဃိန့ၣ် ပှၤခိၣ်ပှၤနၢ်တနီၤနီၤ အဝဲစဲးဝဲဒၣ်လၢ federal ယါဒီး Switzerland န့ၣ် စဲးဝဲဒၣ်လီၤ. ခီမီန့ၣ် ဟံးဃာ်ပၢၤဃာ်ဝဲဒၣ် နလုၢ်လၢ်ထူသနူန့ၢ် နကျီၢ်နကျါန့ၢ် အဝဲစဲးဝဲန့ၣ်လၢတၢ်ဂ့ၢ်ယါအံၤမး. အဝဲန့ၣ် ပှၤတဲဝဲဒၣ်လၢပယီၤကီၢ်န့ၣ် အဲၣ်ဒိးဆီတလဲဝဲဒၣ် Switzerland ပိၢ်စၢ်လဲၤယါန့ၣ်မးနီၤ. နီၢ်ကီၢ်န့ၣ် တၢ်လၢထံကီၢ်တဘ့ၣ်လၢမ့ၢ်အိၣ်ဖျဲၣ်အသးလၢ unitary လံဘျီန့ၣ် နကလဲၤဆီတလဲလၢ federal န့ၣ် အတန့ၢ်လၢၤဘၣ်. ထံကီၢ်မ့ၢ်အိၣ်ဖျဲၣ်လၢ federal န့ၣ် အဝဲက့ၤကဒါဆူ federal ဒီး က့ၤကဒါဆူ unitary ဒီးကဲတသ့ယဘၣ် အိၣ်ဒၣ်လၢအလီၤပှီၤလီၤ. ထံကီၢ်လၢအကဲထီၣ် federal သ့ၣ်တဖၣ်န့ၣ် အိၣ်ဒၣ်လၢအလီၤပှီၤလီၤ. လၢနက့ၤဆီတလဲဂၤဆူ unitary န့ၣ် နမၤတန့ၢ်လီၤ အိၣ်ဒၣ်လီၤပှီၤလီၤ. မ့မ့ၢ်ထံကီၢ်လၢအအိၣ်လၢ unitary န့ၣ် နဆီတလဲလၢ federal ဒုး နဆီတလဲအီၤဒီးတန့ၢ်ဘၣ်. ပဒိၣ်ပပှၢ်လီၤပှီၤ သုးခိၣ်သုးနၢ်လီၤပှီၤနာ်ဂ့ၤန့ၣ် အိၣ်ဒၣ်တၢ် unitary ဝဲန့ၣ်လီၤ. အဝဲန့ၣ် တၢ်အိၣ်အဝဲလီၤဆီယဲနီၤ. အဃိန့ၣ် ထံကီၢ်တဘ့ၣ်အံၤန့ၣ် ပှၤခိၣ်ပှၤနၢ်စဲးဝဲမး. အဃိန့ၣ် ဘၣ်ဃးလၢ Switzerland, Switzerland အဃိန့ၣ် ပှၤခိၣ်ပှၤနၢ်လၢဟးလူၤတဲဝဲဒၣ် federal ဒၣ်န့ၣ် အစဲးဝဲဒၣ် အဝဲ Switzerland စဲးဝဲဒၣ်လၢ ခီမီအိၣ်ဒီးကစၢ်လၢ German state ဒၣ်ဝဲန့ၣ် အိၣ်လၢ German အကျိာ်န့ၣ် နကဘၣ်မၤလိသ့ကျိာ် ခီမီနကဘၣ်စိာ်ကါအီၤ နမ့ၢ်တမၤလိဘၣ်တသ့ဘၣ် အိၣ်ဒီးတၢ်သိၣ်တၢ်သီ. အဝဲန့ၣ် Switzerland, Switzerland အ federal န့ၣ် လီၤဆီဒၣ်တၢ်လၢတၢ်ကျိာ်တခါန့ၣ် အလီၤဆီန့ၢ်ပှၤဂၤ federal ခဲလၢာ်လီၤ. ပှၤ federal လၢအဂၤန့ၣ် federal လၢအဂၤန့ၣ် မ့ၢ်တဲတၢ်ကတိၤလၢလၢ မ့ၢ်တၢ်ကျိာ်တခါန့ၣ် မ့တမ့ၢ် official language ဘၣ်ဒီး အိၣ်ဝဲဒၣ် national language လီၤ နမၤလိဘၣ်သ့ဘၣ်. အဃိန့ၣ် ယကလဲၤကွၢ်ပၠးသု federal လၢအဂၤတဘ့ၣ်ဒီး Canada federal, Canada နာ်က့ federal ယလီၤ. မ့မ့ၢ်လၢယၤမ့ၢ်ဒုး ပတလိၣ်တဲလၢၤဘၣ် မၤမၢဝဲလၢ မ့ၢ်ယသးလၢ unitary အီၤဒီး automatically န့ၣ် နဘၣ်မၤလိဝဲဒၣ် တၢ်လၢ unitary အီၤဒုးန့ၣ် အဝဲအိၣ်သူၣ်ထီၣ်သးလၢ အဲၣ်ကလုာ်, အဲၣ်ကလုာ်သ့ၣ်တဖၣ်န့ၣ် အဝဲဒၣ် အဲၣ်ကလုာ်သ့ၣ်တဖၣ်န့ၣ်ဒီး သူၣ်ထီၣ်က့ၤအထံကီၢ်ဖိဒီး ပှၤလၢကလုာ်ဝဲန့ၣ်ဒီး အါတက့ၢ်လၢအဒိၣ်စိဝဲဒီး နဘၣ်မၤလိအကျိာ်လီၤမး တၢ်လၢ unitary န့ၣ် အဝဲန့ၣ် 99% လီၤမးတခါန့ၣ်. မ့မ့ၢ်လၢပှၤဂၤအီၤဒီး မ့မ့ၢ်လၢ federal အီၤဒီး ဘျီဃီန့ၣ် အဝဲ အလီၤဆီစဲးမး federal န့ၣ်. အဃိန့ၣ် ယသး Canada န့ၣ် အဃိန့ၣ် Canada န့ၣ် Canada န့ၣ် အတၢ်သးဝံၣ်န့ၣ် Canada န့ၣ် အဝဲထံကီၢ်နီတယၤ Canada န့ၣ် coat of arms နၤသုန့ၣ် Canada န့ၣ် အတၢ်သးဝံၣ်အိၣ်ခံဖျၢၣ်, ခံဖျၢၣ်န့ၣ် အဝဲဖျၢၣ်န့ၣ် God Save the King န့ၣ် Royal Anthem. အဃိန့ၣ် ထံကီၢ်လၢအမ့ၢ်အိၣ်ဒၣ်လၢစီၤပၤဖီလာ်ဒၣ်န့ၣ် အါတက့ၢ်အတၢ်သးဝံၣ်အိၣ်ခံခါခံခါ, အဝဲထံကီၢ်တၢ်သးဝံၣ်တခါ ဒီးစီၤပၤတၢ်သးဝံၣ်တခါမးနီၤ. အဃိန့ၣ် လီၤဆီဒၣ်တၢ်တခါန့ၣ် ဒ်သိးယိၤကီၢ်န့ၣ် တၢ်အိၣ်ခံခါအံၤ အိၣ်ဒီးစီၤပၤ, ဒ်သိးလၢ Canada န့ၣ် Canada န့ၣ် မ့ၢ်ကီၢ်လၢသဘျ့ဘၣ်ဆၣ်သနာ်က့န့ၣ် အိၣ်ဒံးဒၣ်လၢစီၤပၤတၢ်ပၢတၢ်ပြးဖီလာ်လီၤမး. အဝဲဟံးဒံးဝဲတၢ်တခါန့ၣ် နာ်က့ စီၤပၤန့ၣ်တဂၤဃီလီၤ. နာ်က့န့ၣ် Canada န့ၣ် အိၣ်ဝဲဒၣ် ကိးဝဲဒၣ်လၢ separate sovereign title ဘၣ်ဆၣ်သနာ်က့န့ၣ် the same king မး တၢ်န့ၣ် the same king, the same queen မး တၢ်န့ၣ်အိၣ်ဒံးဖဲန့ၣ်. အဝဲန့ၣ် Canada, အဝဲန့ၣ် Canada န့ၣ် ကဲဝဲ federal ယလီၤ. အဃိန့ၣ် လၢ England ယပျးမုၢ်ကီၢ်န့ၣ် England န့ၣ် ကဲ unitary လီၤ. နာ်က့လၢ Canada ကဲ federal. အဃိန့ၣ် လၢ Canada န့ၣ် official language န့ၣ် English လီၤ. English ဒီး အဝဲန့ၣ် Canada န့ၣ် ဘၣ်မနုၤဘၣ်တဲဝဲဒၣ်လၢ official language ဒီး French လဲၣ်န့ၣ် လၢ Canada ပူၤန့ၣ် Canada ကီၢ်ပူၤန့ၣ် အိၣ်ဝဲဒၣ်ကီၢ် Quebec, Quebec န့ၣ် ကဲဝဲ French အိၣ်ဝဲတဒူၣ်, French တဒူၣ်န့ၣ် အဲၣ်ဒိးမၤက့ၤအထံက့ၤသဘျ့ကီၢ်သဘျ့ဒီး နမ့ၢ်အိၣ်ဝဲဒၣ်လၢ French ဟီၣ်ကဝီၤဝဲန့ၣ် နကဘၣ်မၤလိဝဲ French အကျိာ်. အဝဲ French အကျိာ်န့ၣ် ကဲဝဲ official language တမၤလိ French ကျိာ်ဝဲလ့ၤတက့ၤတသ့ဘၣ်. အဃိန့ၣ် အဝဲကဲဝဲဒၣ် အဝဲကဲဝဲဒၣ် အဃိန့ၣ် အဝဲဘၣ်ပာ်ပနီၣ်ဝဲဒၣ်လၢ national ပတီၢ်န့ၣ် ဘၣ်ပာ်ပနီၣ်ဃာ်ဝဲလၢ official language န့ၣ် English ဒီး French န့ၣ် တၢ်ဂ့ၢ်ဝဲန့ၣ်. နာ်က့ ယနၢ်ဟူ French အိၣ်လၢ French ဟီၣ်ကဝီၤကိးလၢ Quebec ရဲၣ်န့ၣ် နာ်က့ ကဲထီၣ်ကီၤလၤဝါကလၢာ်လီၤ. ယနၢ်ဟူပှၤလဲၤစၢၤလီၤန့ၣ် အါထီၣ်အါထီၣ်. တၢ်မနုၤလဲၣ် တၢ်လၢ French အီၤဒီးအကျိာ်ဒီးတ popular ဘၣ်န့ၣ် popular ဒ်သိး English အကျိာ်ဘၣ်အဃိန့ၣ်ဒီး အဃိန့ၣ် ယသိး အအံၤဝဲဒၣ် အဝဲန့ၣ် အဝဲဒၣ် federal လီၤမး federal parliamentary constitutional monarchy ခီမီန့ၣ် မ့ၢ်အိၣ်လၢ unitary ဒီး ကကဲဝဲ unitary parliamentary constitutional monarchy ယါန့ၣ်လီၤ. ခီမီန့ၣ် ထံကီၢ်န့ၣ် တၢ်သူၣ်ဝဲသးန့ၣ် သူၣ်ဝဲသးမ့ၢ်တသူၣ်ဝဲသးလၢ unitary ဘၣ် သူၣ်ဝဲသးလၢ federal လီၤမး အလီၤအတၢ်ခံခါန့ၣ်လီၤ. လၢအမဲာ်ညါတပၤန့ၣ်ဟီဒုန့ၣ် ပတဲလဲၣ် အကဆီတလဲသးအိၣ် ဒ်သိးလိာ်သးအိၣ် မ့ၢ်အိၣ်ဒီးမၤ ကစီၤပၤဒီးကမၤလၢစီၤပၤ စီၤပၤမ့ၢ်လီၤဒီးမၤစီၤပၤ အဃိန့ၣ် ကပျးသု federal ထံကီၢ်လၢဂၤဘ့ၣ်ဒီး လၢ တဘ့ၣ်ဒီး ဆူညါတဘ့ၣ်ဒီးလၢ Australia Australia နာ်က့ federal နာ်ဝဲ Australia ဒီး Australia ဒီး Canada လီၤဆီလဲၣ်ကိၣ်ဘၣ် နကပျးစဲးဖိ Australia Australia န့ၣ် အိၣ်ဒီး Commonwealth Australia အိၣ်ဒီးအဝဲ ကၠီမနုၤ နီၢ်ကီၢ် Australia န့ၣ် ဘၣ်ယၤန့ၣ် Australia န့ၣ် ဟံးဃာ်ဒံးစီၤပၤဒံး နာ်က့ အစီၤပၤတၢ်သးဝံၣ်အီၤတပၢၢ်လီၤဘၣ်ဖဲဖဲ ဘၣ်သ့ၣ်မ့ၢ်လၢလီၤတဲာ်ဃိဧါ မ့ၢ်လၢ Wikipedia မၤဝဲတလၢပှဲၤဘၣ်ဃိသ့ၣ်ညါဘၣ် နာ်က့အီၤဒီး ဘၣ်သ့ၣ်ကလီၤဆီတစဲးဖိညါန့ၣ် အကဒီးတမၤလိဘၣ်ဂ့ၢ်ကျိၤလီၤတံၢ်လီၤဆဲးဘၣ် နာ်က့အီၤတမံၤတမံၤဂ့ၤ အကပျးသုလၢ အဝဲဒၣ် Australia Australia န့ၣ် national language န့ၣ်ဒီး ပလီၤဝါကျိာ်လီၤ Australia နီၢ်ကီၢ်န့ၣ် ကဲ federal လီၤ Australia န့ၣ် ကဲ federal နာ်က့န့ၣ် အဝဲ national language န့ၣ် အိၣ်ဒၣ်ကလီၤဝါတခါလီၤ အဝဲန့ၣ် ထံကီၢ်လၢကဲ federal န့ၣ် အဝဲ အါတက့ၢ်လၢအဝဲ သူဝဲလၢ national language အတအဲၣ်ဒိးမၤလၢ official language အမ့ၢ်မၤ official language န့ၣ် ကကဲထီၣ်တၢ်ဂ့ၢ်ကီ ကဲထီၣ်ဝဲတၢ်ဒုး ဒုးလိာ်သးယၤလိာ်သးလီၤလၢ လီၤဆီဒၣ်တၢ်လၢကျိာ်သ့ၣ်တဖၣ်န့ၣ် ကဲထီၣ်သးသ့အဃိန့ၣ် အသုသ့ၣ်န့ၣ်တမၤဝဲဒၣ်ဘၣ်မး ခီမီန့ၣ် official language န့ၣ်နၤလီၤ America န့ၣ် official language န့ၣ်နၤ နာ်က့န့ၣ် national language န့ၣ် English န့ၣ် ခီမီ America တၢ်န့ၣ် အဝဲ Australia န့ၣ် သူဝဲ national language America န့ၣ် သူဝဲ national language လီၤ official language န့ၣ်တမၤဘၣ် အဃိန့ၣ် နီၢ်ကီၢ်န့ၣ် ယတဲသိးယတဲလီၤ ကလီၤဝါန့ၣ် ဖီၣ်ညါထံတဒုဘၣ် အမ့ၢ်တသူဝဲလၢ official language ဘၣ်နာ်က့ နအိၣ်လၢ Australia နတဲကလီၤမ့ၢ်တဘၣ်ဘၣ်န့ၣ် တၢ်ကဘၣ်နၤပှၤတဃဲးဒီး ဒ်သိး America အံၤလီၤ America န့ၣ် တဲဝဲ official language န့ၣ် တမ့ၢ် English ဘၣ် တမ့ၢ်ကလီၤဝါကျိာ်ဘၣ် နတမၤလိကလီၤဝါကျိာ်ဘၣ်နာ်က့သ့လီၤ နအိၣ် America နတသ့ကလီၤဝါကျိာ်ဘၣ်ဒီး နမၤဒီးကွၢ်ဒီး အဝဲန့ၣ် အဲၣ်ဒိးတဲမး အဝဲန့ၣ် Australia န့ၣ် ကဲဝဲ federal မး အဃိ ယကလဲၤပျးသုလၢထံကီၢ်လၢအဂၤခါဒီး ဖဲန့ၣ် ပလဲၤဝဲဒၣ်လၢ Asia န့ၣ်ဝံၤလံ America န့ၣ်ဝံၤလံ လၢ Australia န့ၣ်ဝံၤလံ လဲၤကဒါလၢ Africa ဒီး Africa န့ၣ် ထံကီၢ်လၢကဲဝဲဒၣ် federal န့ၣ် တဘ့ၣ် Ethiopia ယကပျးသု Ethiopia ကပျးသု ကပျးသု Ethiopia Ethiopia န့ၣ် ကဲဝဲဒၣ် federal ယလီၤ. Africa န့ၣ် ထံကီၢ်ကဲ federal ဘျုးဘ့ၣ်ညါယမး နယီၤဒုး အဝဲတအါယၤဘၣ်. အ Federal Democratic Republic of Ethiopia အဝဲန့ၣ်အိၣ်ဒီးထံကီၢ် အနီၣ်တယၢ် ဒီးထံကီၢ်တၢ်ပနီၣ် အဝဲန့ၣ် official language ထံအံၤ official language န့ၣ် အိၣ်ညါတစှၤဘၣ် Ethiopia န့ၣ် မ့ၢ်လၢအ state န့ၣ် ကီၢ်စဲၣ်အိၣ်တစးဘ့ၣ်ဘၣ်, ကီၢ်စဲၣ်တဘ့ၣ်ဒီးပှၤတကလုာ် ကီၢ်စဲၣ်တဘ့ၣ်ဒီးပှၤတကလုာ် ကီၢ်စဲၣ်တဘ့ၣ်တကလုာ်လီၤတၢ်အံၤ official language န့ၣ် နမ့ၢ်အိၣ်လၢ Afar ကီၢ်စဲၣ်ပူၤန့ၣ် နဘၣ်မၤလိ Afar ကျိာ် နတမၤလိဘၣ်တန့ၢ်ဘၣ်. မ့ၢ်တဲဝဲ official language လံလီၤန့ၣ် လ့တက့ၤနမၤလိဘၣ်တသ့ဘၣ် နဘၣ်မၤလိလီၤ. မ့မ့ၢ်အသိးလၢနမ့ၢ်အိၣ်ဝဲဒၣ်လၢ Amharic န့ၣ် နမ့ၢ်အိၣ် Amharic state ကီၢ်စဲၣ်ပူၤန့ၣ် နမၤလိ Amharic တသ့ဘၣ် နဘၣ်မၤလိ. နမ့ၢ်အိၣ်လၢ Oromo အကီၢ်စဲၣ်ပူၤန့ၣ် နဘၣ်မၤလိ Oromo လီၤ. နမ့ၢ်အိၣ်ဝဲဒၣ်လၢ Somali အကီၢ်စဲၣ်ပူၤ နဘၣ်မၤလိ Somali လီၤ. နမ့ၢ်တန့ၢ်ဘၣ် နမ့ၢ်တမၤလိဘၣ်တန့ၢ်ဘၣ်မး အဝဲ Tigray န့ၣ်မးနီၤ နမ့ၢ်အိၣ်လၢ Tigray အကီၢ်စဲၣ်ပူၤန့ၣ် နဘၣ်မၤလိ Tigray ကျိာ် နမ့ၢ်တမၤလိဘၣ်တသ့ဘၣ်အဝဲန့ၣ် မ့ၢ်ကိးဝဲဒၣ်လၢ regional language ခီဒုန့ၣ် တကျိာ်လၢဆံးမး တကျိာ်လၢဆံးဝဲအသိးလၢ Harari မ့ၢ်ဂ့ၤ Sidama မ့ၢ်ဂ့ၤမး အဝဲန့ၣ် အဃိန့ၣ် အဝဲန့ၣ် ကဲဝဲဒၣ် federal မး အဝဲန့ၣ် ဘၣ်ဃးလၢကျိာ်န့ၣ် တၢ်ပာ်ပနီၣ်ဒ်သိးဘၣ် အဝဲန့ၣ် တဘျီတခီၣ်န့ၣ် အဝဲဒၣ် နမ့ၢ်သူယသးလၢ central language ခီဒုန့ၣ် အဝဲန့ၣ် အဘျီခီၣ်န့ၣ် ပှၤသူလၢ central language မး ယသးလၢထံကီၢ် အဝဲထံကီၢ်ယသးလၢ အဝဲမ့ၢ်တကဲထီၣ်တၢ်ဂ့ၢ်ကီဘၣ်န့ၣ် ကိးလၢ central language ဒီး ကဲဝဲဒၣ်ကျိာ်တခါလၢတၢ်ခၢၣ်သးကျိာ်လီၤ. ခီမီန့ၣ် နမၤလိသ့ နမၤလိဘၣ်သ့နာ်က့ ကဲဝဲကျိာ်တကျိာ်လၢပှၤကသူဝဲလၢ communicate ကီၢ်ကန့ၣ်လီၤမး အဝဲန့ၣ် နမၤလိသ့ နမၤလိသ့ တဘျီန့ၣ်ပှၤသူဝဲလၢ အဝဲဒၣ် central language မ့မ့ၢ် central language န့ၣ် အဝဲ အဂ့ၤဒိၣ်န့ၢ်ဒံး အဝဲဒၣ်ကိးဝဲလၢ national language န့ၣ် မ့မ့ၢ် national language န့ၣ် နတမၤလိဘၣ် နအိၣ်မူတသ့ဘၣ်ထံကီၢ်ဖဲန့ၣ် မ့ၢ်တဲဝဲလၢ central language နတမၤလိဘၣ်န့ၣ်သ့ခီမီလဲၣ် ကျီၢ်လဲဂၤန့ၣ် သူအီၣ်သ့လီၤန့ၣ် အလီၤဆီအိၣ်န့ၣ်မၤတၢ်ဒ်န့ၣ် အဃိန့ၣ် အဝဲနမ့ၢ်ကွၢ်လၢပဒိၣ်န့ၣ် အအံၤ federal လီၤအံၤ အဝဲန့ၣ် Ethiopia န့ၣ် federal လီၤ လၢ နထံကီၢ်တဖၣ်အံၤ အအံၣ်လိာ်သးဝီလိာ်သးလီၤ federal နတဃူတဖိးဘၣ် အဃိန့ၣ် ဆူညါတဘ့ၣ်ဒီး ကပျးန့ၢ်သု Somaliland Somaliland အအံၤ Somaliland န့ၣ် အထံကီၢ်တၢ်သဘျ့လီၤတံၢ်လီၤဆဲးတအိၣ်ဒံးဘၣ်, နာ်က့ အဘိးဘၣ်ရၤလီၤက့ၤတၢ်သဘျ့လၢ Somalia ကိးဝဲဒၣ်မံၤလၢ Republic Somaliland အိၣ်ဒီးထံကီၢ်နီတယၤ အိၣ်ဒီးတၢ်ပနီၣ် သုးတၢ်ပနီၣ်, အဝဲန့ၣ်သူၣ်ထီၣ်ဝဲလၢလၢပှဲၤပှဲၤဒ်သိး အဝဲကိးဝဲဒၣ်လၢ unrecognized state န့ၣ် Somaliland န့ၣ် ထံကီၢ်တဘ့ၣ်လၢအဝဲကဲဝဲဒၣ်လၢ ပှၤပာ်ပနီၣ်အကီၢ်တဘျုးဘ့ၣ်နၤ အိၣ်ဒီးအတံၤသကိးအိၣ်လီၤ ဘၣ်ဆၣ်သနာ်က့န့ၣ် အတကဲဝဲဒၣ် အဝဲအတကဲဝဲဒၣ်ကၠီၤမုၢ်ဒုဘၣ်မး အတကဲဝဲဒၣ် လၢ UN န့ၣ် လီၢ်ဆ့ၣ်နီၤတအိၣ်ဘၣ်မးနီၤ. အဝဲန့ၣ်လၢ UN န့ၣ် တၢ်ပာ်ပနီၣ်ယဲသိးလၢ de jure မးနီၤ. အဝဲန့ၣ် အဃိန့ၣ်ဒီး အဝဲန့ၣ် Somaliland န့ၣ် ကဲဝဲ unitary အဃိန့ၣ် လၢအကျိာ်ဘၣ်မး official language Somali ခီမီန့ၣ် တမံၤတမံၤဂ့ၤန့ၣ် ပှၤမ့ၢ်တဲလၢ official language ပှၤလၢသူၣ်ထီၣ်သးယါန့ၣ် အါတက့ၢ်လၢ Somali တၢ်လၢ unitary န့ၣ် အါတက့ၢ်လၢ official language အိၣ်လီၤ. Unitary န့ၣ် unitary န့ၣ် official language တအိၣ်ဘၣ်န့ၣ် ဘၣ်ယတထံၣ်ဘၣ်မး. ဘၣ်ယအိၣ်ခဲကိးဘ့ၣ်ဒဲးဃၣ်ဃၣ်လီၤ official language န့ၣ် နာ်က့န့ၣ် အိၣ်ဒီး second language Arabic ဒီး English န့ၣ် ပာ် second language Somaliland န့ၣ်မးယၤန့ၣ်. အဃိန့ၣ် Somaliland န့ၣ် လီၤဆီအဃိန့ၣ်ဒီး ကလဲၤပျးန့ၢ်သုဂၤလၢ Somalia Somaliland ဝံၤလံ ဒီးန့ၣ် Somalia Somalia အိၣ်ဝဲဒၣ် ပျးန့ၢ်သု အဝဲ Somalia န့ၣ် Federal Republic of Somalia Somalia န့ၣ် အနီၢ်တယၢ်ဖဲအံၤ အဝဲ coat of arms န့ၣ်မ့ၢ် အခီမီ ထံကီၢ်တၢ်ပနီၣ်န့ၣ် အိၣ်ဒီးတၢ်သးဝံၣ်လၢ Somalia န့ၣ် Somalia န့ၣ် official language န့ၣ် Somali လီၤ. Somaliland ဒီး Somaliland န့ၣ် ပှၤတကလုာ်ဃီလီၤ. ပှၤကလုာ်ဃီန့ၣ် ခီဖျိလၢ Somaliland န့ၣ် ခီဖျိလၢ Somalia န့ၣ် အပၢတၢ်လၢသုး အပၢတၢ်လၢသုး dictator ဒီးယူၢ်လီၤ. ပၢတၢ် Somalia Somaliland Somalia န့ၣ် ဒ်သိးသီၣ်ဒီးပယီၤကီၢ်လီၤ. ပၢတၢ်လၢသုးဒီးယူၢ်လီၤ. Dictatorship ခိၣ်ဒီးယူၢ်ဒီဖျၢၣ်အဃိန့ၣ် ပတဲလဲၣ်လၢခံန့ၣ် ပတဲလဲၣ် ဖဲ 1991 န့ၣ် Somaliland န့ၣ် ထုးဖးက့ၤသး အနီၢ်ကီၢ်န့ၣ် ပှၤတကလုာ်ဃီလီၤ တဲကျိာ်တကျိာ်ဃီဘၣ်ဒၣ် Muslim ဒ်သိးသိးလီၤ. တၢ်လီၤဆီဒိၣ်နီတမံၤဘၣ်. နာ်က့လၢ Somalia န့ၣ် အဝဲပၢအဝဲဒၣ် အထံကီၢ်န့ၣ် အဝဲသူၣ်ထီၣ်ဝဲဒၣ်လၢ federal အဝဲန့ၣ် တမ့ၢ်လၢ unitary ဘၣ်. အဃိန့ၣ် အဝဲတၢ်လီၤဆီလိာ်သးယါန့ၣ် အဝဲန့ၣ်တဟါညါန့ၣ် ယအဲၣ်ဒိးတဲပျးအီၤဃာ်လၢ Wikipedia Wikipedia န့ၣ် တၢ်ဂ့ၢ်အိၣ်ဒီဒူၣ်ညါယ့ၢ်မး မ့တမ့ၢ်တၢ်ဂ့ၢ်တၢ်ကျိၤ မ့မ့ၢ်လၢဒူၣ်တဖၣ်သ့ၣ်ဧါ တဘၣ်ခဲလၢာ်ကၠီပျီဘၣ် မ့ၢ်ကွၢ်လၢတၢ်ဂၤထံးဘၣ်န့ၣ် ဘၣ်ဆၣ်သနာ်က့န့ၣ် အဝဲ တၢ်ဆီတလဲကအိၣ်ဒီး ဘၣ်ဆၣ်သနာ်က့ မ့မ့ၢ်လၢတၢ်ပၢတၢ်ပြးလၢထံကီၢ်တၢ်အိၣ်သူၣ်လီၤသး ဖဲတၢ်တခွ့ၣ်တခီၣ်ဒီး အတဘၣ်ဘၣ်တအိၣ်ဘၣ် ဘၣ်ယၤ 100% န့ၣ်ဘၣ်လီၤ. မ့ၢ်တဘၣ်နာ်က့ 70 80 န့ၣ် ဘၣ်လီၤတံၢ်အကမၣ်တအိၣ်ဘၣ်မ့ၢ်လဲၣ် ထံကီၢ်လၢအိၣ်သူၣ်လီၤသးန့ၣ် အကလဲၤဆီတလဲသးလၢ federal ဆူ unitary unitary ဆူ federal န့ၣ် တအိၣ်ဘၣ်မး ဒ်န့ၣ်တဲန့ၣ် တၢ်တခါအံၤဘၣ်ယဲသိးလၢလီၤဆီ မ့မ့ၢ်ယဲသိးလၢ ထံကီၢ်တနီၤဆီတလဲအနီၢ်တယၢ်အိၣ် ထံကီၢ်တနီၤဆီတလဲဝံၤ ထံကီၢ်တၢ်ပနီၣ်အိၣ် တၢ်သ့ၣ်တဖၣ်ဒီးဆီတလဲသးသ့မး နာ်က့ထံကီၢ်လၢယပျးသုခဲသ့ၣ်တဖၣ်န့ၣ် အတဆီတလဲသးနီတဘ့ၣ်ဒံးဘၣ် အဘၣ်ကိးဘ့ၣ်ဒဲးလီၤ. အဝဲန့ၣ် ယအုၣ်ခီၣ်သးဘူးမး နာ်လၢခါဆူညါဒီး ဘၣ်သ့ၣ်ကဆီတလဲဝဲသ့မး ခါဆူညါဒီး ဘၣ်သ့ၣ်ကဆီတလဲနီၢ်တယၢ် ဘၣ်သ့ၣ်ကဆီလဲထံကီၢ်တၢ်ပနီၣ်သ့မးယါန့ၣ် နာ်က့ခဲတဆီတလဲဘၣ် ထံကီၢ်လၢယပျးသုတဖၣ်န့ၣ် အဝဲန့ၣ် မ့ၢ်ဒၣ်တၢ်လၢယအဲၣ်ဒိး ဟ့ၣ်ခီဟ့ၣ်နီၤလၢတဟါညါမးနီၤ န့ၣ် ပှၤကညီဖိလၢ ပှၤလၢမ့ၢ်အဲၣ်ဒိးလၢယကတဲပျးတၢ်မနုၤဒ်လဲၣ်န့ၣ် သု comment ယၤသ့မး comment လၢတၢ်ဖီလာ်န့ၣ် comment လၢဖီလာ်လၢခံလီၤ ယကတဲပျးသု အဝဲညီမး ယ Google န့ၢ်သုလီၤ ယတဲပျးန့ၢ်သုဒီးအဂ့ၢ်တစဲးတစဲးဖဲန့ၣ်သ့လီၤမးနီၤ.